လၢဟီၣ်ခိၣ်အံၤ ခရံာ်ဖိတၢ်ကရူၢ်ကရၢအိၣ်ဝဲဒၣ်အါဒိၣ်မးန့ၣ်လီၤ. တနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် နကဘၣ်ပာ်အီၤသပှၢ်ကတၢၢ်န့ၣ်လီၤ. နတပာ်အီၤတသ့ဘၣ်. ဒီးတနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် နပာ်အီၤသ့, မ့တမ့ၢ်နတပာ်အီၤစ့ၢ်ကီးသ့ဝဲဒၣ်န့ၣ်လီၤ. ဒီးတနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် တလိၣ်နပာ်အီၤဘၣ်န့ၣ်လီၤ. အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ် ကိးဒံကိးနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢယကနီၤလီၤကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ကစၢ်ယွၤအကလုၢ်ကထါလၢအရ့ဒိၣ်တတီၤ ဘၣ်ထွဲဒီးတၢ်ဆံဆဲၣ်ပူန့ၣ်လီၤ. လၢဟီၣ်ခိၣ်အံၤ ခရံာ်ဖိတၢ်ကရူၢ်ကရၢအိၣ်ဝဲဒၣ်အါဒိၣ်မးန့ၣ်လီၤ. တနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် နကဘၣ်ပာ်အီၤသပှၢ်ကတၢၢ်န့ၣ်လီၤ. နတပာ်အီၤတသ့ဘၣ်. ဒီးတနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် နပာ်အီၤသ့, မ့တမ့ၢ်နတပာ်အီၤစ့ၢ်ကီးသ့ဝဲဒၣ်န့ၣ်လီၤ. ဒီးတနီၤသိၣ်လိအကရၢဖိလၢ တၢ်လၢတၢ်ဆံဆဲၣ်ပူန့ၣ် တလိၣ်နပာ်အီၤဘၣ်န့ၣ်လီၤ. ဒီးဒ်သိးဒီးနသုတနၢ်ပၢၢ်ကမၣ် တၢ်သိၣ်လိအဝဲအံၤကသ့အဂီၢ်န့ၣ်, ယဆၢမုၢ်လၢ်လၢ နကဒိကနၣ်အီၤလီၤတံၢ်လီၤဆဲး စးထီၣ်လၢအခီၣ်ထံး တုၤလၢအကတၢၢ်န့ၣ်တက့ၢ်. ဒီးဒ်သိးဒီးပကနၢ်ပၢၢ်ဝဲဒၣ်တၢ်သိၣ်လိအဝဲအံၤလီၤတံၢ်လီၤဆဲးအဂီၢ်န့ၣ်, ပကကွၢ်ဝဲဒၣ်လံာ်စီဆှံစးထီၣ်လၢအခီၣ်ထံး တုၤလၢအကတၢၢ်န့ၣ်လီၤ. ဒီးဒ်သိးဒီးပကနၢ်ပၢၢ်ဝဲဒၣ်တၢ်သိၣ်လိအဝဲအံၤလီၤတံၢ်လီၤဆဲးအဂီၢ်န့ၣ်, ယနီၤဖးလီၤဝဲဒၣ်အဆၢဖိလွံၢ်ခါန့ၣ်လီၤ. တၢတခါန့ၣ်ဘၣ်ထွဲဝဲဒၣ်ဒီး တၢ်ဆံဆဲၣ်ပူလၢအကဲထီၣ်အသး တချုးလၢတၢ်သိၣ်တၢ်သီအဆၢကတီၢ်န့ၣ်လီၤ. ဒီးခံခါတခါန့ၣ် ဘၣ်ထွဲဝဲဒၣ်ဒီး တၢ်ဆံဆဲၣ်ပူလၢအကဲထီၣ်အသးဖဲတၢ်သိၣ်တၢ်သီအဆၢကတီၢ်န့ၣ်လီၤ. ဒီးသၢခါတခါန့ၣ် ဘၣ်ထွဲဝဲဒၣ်ဒီး တၢ်ဆံဆဲၣ်ပူလၢအကဲထီၣ်အသးဖဲတၢ်လဲလိာ်အဆၢကတီၢ်န့ၣ်လီၤ. ဒီးလွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ်ဖဲတၢ်ဘျုးတၢ်ဖှိၣ်အဆၢကတီၢ်န့ၣ်လီၤ. ယနာ်သပှၢ်ကတၢၢ်လၢ နမ့ၢ်ဒိကနၣ်တၢ်မၤလိအဝဲအံၤလီၤတံၢ်လီၤဆဲးတုၤလၢအကတၢၢ်န့ၣ် ဘၣ်ထွဲဒီးတၢ်လၢပှၤခရံာ်ဖိန့ၣ် ကဘၣ်ပာ်တၢ်ဆံဆဲၣ်ပူဧါ, မ့တမ့ၢ်တဘၣ်ပာ်တၢ်ဆံဆဲၣ်ပူဘၣ်လဲၣ်န့ၣ် နကနၢ်ပၢၢ်အီၤလီၤတံၢ်လီၤဆဲး, ဒီးနကသ့ဆၢတဲာ်အီၤလၢနနီၢ်ကစၢ်န့ၣ်လီၤ. ဒီးဒ်ယတဲတ့ၢ်အသိးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢပကမၤလိန့ၣ် အခိၣ်တီဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. ပှၤခရံာ်ဖိကဘၣ်ပာ်တၢ်ဆံဆဲၣ်ပူဧါ. ဒီးတၢ်ဂ့ၢ်လၢအဘၣ်ထွဲဒီးတၢ်ဆံဆဲၣ်ပူန့ၣ် ပှၤအါဒံအါဂၤ တနၢ်ပၢၢ်ဝဲလၢအဂ့ၢ်လီၤတံၢ်လီၤဆဲးဘၣ်. ဒီးလၢအကသံကွၢ်ဝဲစ့ၢ်ကီး သံကွၢ်ဝဲဒၣ်တဘူးဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဆံဆဲၣ်ပူန့ၣ် လၢပစိၤဆၢကတီၢ်မုၢ်မဆါတနံၤညါအံၤ ဘၣ်ထွဲဝဲဒၣ်ဒီးကျိၣ်ဧိၤစ့ဧိၤအဂ့ၢ်အကျိၤန့ၣ်လီၤ. ဘၣ်ထွဲဒီးတၢ်ဆံဆဲၣ်ပူအဝဲအံၤန့ၣ် ပှၤတဂၤဒီးတဂၤကနၢ်ပၢၢ်ဝဲဒၣ်လီၤဆီလိာ်အသးန့ၣ်လီၤ. ဒီးဘၣ်ထွဲဒီးတၢ်ဆံဆဲၣ်ပူအဝဲအံၤန့ၣ် တၢ်အိၣ်ဖှိၣ်တဖုဒီးတဖု ကတဲဝဲလၢအဂ့ၢ်လီၤဆီလိာ်အသးန့ၣ်လီၤ. ဒ်လဲၣ်ဂ့ၤဂ့ၤ, ဒ်သိးဒီးပကနၢ်ပၢၢ်ဝဲဒၣ်တၢ်ဆံဆဲၣ်ပူဝဲအံၤအဂ့ၢ်အကျိၤလီၤတံၢ်လီၤဆဲးအဂီၢ်န့ၣ် ပကကွၢ်ဝဲဒၣ် လံာ်စီဆှံတဲဝဲဒၣ် တၢ်ဂ့ၢ်ဘၣ်ထွဲဒီးတၢ်ဆံဆဲၣ်ပူအဂ့ၢ်အကျိၤဒ်လဲၣ်န့ၣ်လီၤ. ယနာ်သပှၢ်ကတၢၢ်လၢ နမ့ၢ်ဖးဝဲဒၣ်လံာ်စီဆှံလီၤတံၢ်လီၤဆဲး စးထီၣ်လၢ 1 မိၤၡ့ ဒီးတုၤလီၤလၢလံာ်လီၣ်ဖျါန့ၣ် ဘၣ်ထွဲဒီးတၢ်ဆံဆဲၣ်ပူအဝဲအံၤန့ၣ် ကစၢ်ယွၤတဲဝဲဒၣ်လၢအဂ့ၢ်အကျိၤဒ်လဲၣ်န့ၣ် နကနၢ်ပၢၢ်န့ၣ်လီၤ. ဒီးဒ်သိးဒီးပကနၢ်ပၢၢ်အီၤရှဲရှဲ, ဒီးသုတကဲထီၣ်တၢ်ကီတၢ်ခဲတၢ်နၢ်ပၢၢ်ကမၣ်လၢပဂီၢ်တဂ့ၤအဂီၢ်န့ၣ် တနံၤညါအံၤ မ်ပကဟံးန့ၢ်သကိးတၢ်ဆၢကတီၢ် ဒီးဒိကနၣ် ဒီးကွၢ်သကိးအီၤတုၤအကတၢၢ်န့ၣ်တက့ၢ်. တၢတထံၣ်, တချုးတၢ်သိၣ်တၢ်သီ. တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, စးထီၣ်လၢစီၤအၤဘြၤဟၣ် တုၤလၢကစၢၢ်စံနါ. စးထီၣ်လၢစီၤအၤဘြၤဟၣ်အစိၤ တုၤလီၤလၢကစၢၢ်စံနါန့ၣ် လံာ်စီဆှံကွဲးဖျါထီၣ်ဝဲဒၣ် တၢ်ကတိၤဘၣ်ထွဲဒီးတၢ်ဆံဆဲၣ်ပူန့ၣ် ထဲခံဘျီဧိၤန့ၣ်လီၤ. တၢတဘျီန့ၣ် ဘၣ်ထွဲဝဲဒၣ်ဒီးစီၤအၤဘြၤဟၣ်, ဒီးခံဘျီတဘျီန့ၣ် ဘၣ်ထွဲဝဲဒၣ်ဒီးစီၤယၤကိာ်န့ၣ်လီၤ. ဒီးတၢ်ဆၢကတီၢ်ဖဲစီၤအၤဘြၤဟၣ်အစိၤ တုၤလီၤလၢကစၢၢ်စံနါန့ၣ် တၢ်သိၣ်တၢ်သီစ့ၢ်ကီးတအိၣ်ဘၣ်, ဒီးတၢ်လုၢ်ဟံၣ်စ့ၢ်ကီးတအိၣ်ဘၣ်. ဆၢကတီၢ်ဝဲအံၤအခါန့ၣ် ပှၤလုၢ်တၢ်အခိၣ်စ့ၢ်ကီးတအိၣ်ဒံးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဆၢကတီၢ်ဖဲတချုးတၢ်သိၣ်တၢ်သီအဆၢကတီၢ်န့ၣ်လီၤ. လံာ်စီဆှံတၢ်အုၣ်သး 1 မိၤၡ့အဆၢဒိၣ် 14 အဆၢဖိ 20, ဒီးတၢ်ထီကတၢၢ်ကစၢ် လၢအဟ့ၣ်လီၤနဒုၣ်နဒါလၢနစုပူၤန့ၣ် မ်အဘၣ်တၢ်ဆိၣ်ဂ့ၤအီၤတက့ၢ်. ဒီးအဝဲဟ့ၣ်အီၤလၢတၢ်ခဲလၢာ်ဆံဆဲၣ်ပူတပူၤလီၤ. လံာ်စီဆှံအဝဲအံၤန့ၣ် တဲဖျါထီၣ်ဝဲတၢ်ဂ့ၢ်ဘၣ်ထွဲဒီးစီၤအၤဘြၤဟၣ်န့ၣ်လီၤ. တဘျီအခါန့ၣ် စီၤအၤဘြၤဟၣ်အဖိဒိၣ်ခွါ လၢအမ့ၢ်ဝဲဒၣ်စီၤလိာ်န့ၣ် ဘၣ်တၢ်ဟဲဒုးနဲၣ်အဝဲသ့ၣ် ဒီးဘၣ်တၢ်က့ၤစိာ်အဝဲသ့ၣ်န့ၣ်လီၤ. ဒီးဖဲစီၤအၤဘြၤဟၣ်နၢ်ဟူဝဲဒၣ်လၢ အဖိဒိၣ်ခွါဘၣ်တၢ်က့ၤစိာ်အီၤန့ၣ် အဝဲကိးထီၣ်ဝဲဒၣ်အခ့အပှၤ အသုးမုၢ်သံၣ်ဘိ ဒီးလဲၤလိဝဲဒၣ်ဒုၣ်ဒါအဝဲန့ၣ်, လဲၤဒုးထီဒါဝဲဒၣ်ဒုၣ်ဒါအဝဲန့ၣ်, ဒီးမၤန့ၢ်က့ၤဝဲဒၣ်အဖိဒိၣ်ခွါစီၤလိာ်, ဒီးအဝဲဟဲက့ၤကိးက့ၤဝဲဒၣ်န့ၣ်လီၤ. ဒီးဖဲအဝဲဟဲက့ၤလၢကျဲအဆၢကတီၢ်န့ၣ် အဝဲဘၣ်သဂၢၢ်ဒီးပှၤလုၢ်တၢ်အခိၣ်တဂၤ လၢအဘၣ်တၢ်သ့ၣ်ညါအီၤဒ်အမ့ၢ်စီၤမၤလကံစဒ့းန့ၣ်လီၤ. ဒီးဖဲန့ၣ်အခါ စီၤမၤလကံစဒ့းဟဲ ဒီးဆၢဂ့ၤဆၢဝါစီၤအၤဘြၤဟၣ်န့ၣ်လီၤ. တၢ်န့ၣ်ဝံၤအလီၢ်ခံ စီၤအၤဘြၤဟၣ်မၤန့ၢ်ဝဲဒၣ်တၢ်လၢအဂ့ၤကတၢၢ်ဆံဆဲၣ်ပူတပူ ဒီးဟ့ၣ်လီၤဝဲဒၣ်ဆူစီၤမၤလကံစဒ့းန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်အခီၣ်ထံးကတၢၢ်တဘျီ လၢလံာ်စီဆှံပာ်ဖျါထီၣ်ဝဲဒၣ် ဘၣ်ထွဲဒီးတၢ်ဆံဆဲၣ်ပူန့ၣ်လီၤ. မ့ၢ်လၢအပူၤကွံာ် စီၤအၤဘြၤဟၣ်ဟ့ၣ်တၢ်ဆံဆဲၣ်ပူဧါ, မ့တမ့ၢ်အဝဲတဟ့ၣ်ဝဲဘၣ်လဲၣ်န့ၣ် ပတသ့ၣ်ညါဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံတကွဲးဖျါထီၣ်ဝဲဒၣ်ဘၣ်န့ၣ်လီၤ. ဒီးတၢ်အံၤဝံၤအလီၢ်ခံ မ့ၢ်စီၤအၤဘြၤဟၣ်ဆဲးဟ့ၣ်ဒံးတၢ်ဆံဆဲၣ်ပူဧါ, မ့တမ့ၢ်တဆဲးဟ့ၣ်လၢာ်ဝဲဘၣ်လဲၣ်န့ၣ် ပတသ့ၣ်ညါစ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံတတဲဖျါထီၣ်ဝဲဒၣ်လၢၤဘၣ်န့ၣ်လီၤ. ပထံၣ်ထဲအဝဲဟ့ၣ်ဝဲတဘျီ ဆူစီၤမၤလကံစဒ့းအအိၣ်န့ၣ်လီၤ. လံာ်စီဆှံခံဆၢတဆၢ, 1 မိၤၡ့အဆၢဒိၣ် 28 အဆၢဖိ 22, ဒီးလၢၢ်တဖျၢၣ်လၢ ယပာ်ဆၢထၢၣ်လၢထူၣ်တထူၣ်အံၤ ကကဲထီၣ်ယွၤအဟံၣ်, ဒီးကယဲၢ်တၢ်လၢနဟ့ၣ်လီၤယၤတမံၤလၢ်လၢ်န့ၣ် ယကဟ့ၣ်နၤလၢဆံဆဲၣ်ပူတပူသပှၢ်ကတၢၢ်လီၤ. လံာ်စီဆှံအဝဲအံၤန့ၣ် ကတိၤတၢ်ဂ့ၢ်ဘၣ်ထွဲဒီးစီၤယၤကိာ်န့ၣ်လီၤ. ဒီးနမ့ၢ်ဖးဝဲဒၣ်တၢ်ဂ့ၢ်ဝဲအံၤလၢအဖီခိၣ်တကဲး, ဒီးဆူအမဲာ်ညါတကဲးန့ၣ် တဲဖျါထီၣ်ဝဲဒၣ်ဒ်အံၤ, တၢ်လၢစီၤယၤကိာ်န့ၣ် အိၣ်ဒီးအဒီပုၢ်ဝဲၢ်ခွါ စီၤအ့ၡီန့ၣ်လီၤ. ဒီးခီဖျိလၢတၢ်သဘံၣ်သဘုၣ်အိၣ်ထီၣ်လၢဒီပုၢ်ဝဲၢ်ခွါခံဂၤအံၤအဘၢၣ်စၢၤန့ၣ် စီၤယၤကိာ်အနီၢ်ကစၢ်ဒၣ်ဝဲ ကဘၣ်ပာ်တ့ၢ်ကွံာ်ဝဲဒၣ်အလီၢ်အကျဲ အမိၢ်အပၢ်, ဒီးကဘၣ်လဲၤဝဲဒၣ်ဆူတၢ်လီၢ်အဂၤတတီၤန့ၣ်လီၤ. ဒီးဖဲအဝဲဟဲတုၤဝဲဒၣ်ဆူတၢ်လီၢ်တတီၤအံၤအခါန့ၣ် အဝဲမံအိၣ်ဘှံးအိၣ်သါန့ၣ်လီၤ. ဒီးဖဲအမံအိၣ်ဘှံးအိၣ်သါအဆၢကတီၢ်န့ၣ် အဝဲမံမီၢ်ဝဲဒၣ်လၢဃီတဘိဟဲလီၤလၢမူခိၣ် ဒီးဆူအအိၣ်န့ၣ်လီၤ. ဒီးအဝဲဖဲအမံပၢၢ်ထီၣ်အဆၢကတီၢ်န့ၣ် အဝဲမၤထီၣ်ဝဲဒၣ်လၢၢ်တဖျၢၣ်, ဒီးအၢၣ်လီၤကစၢ်ယွၤဒီးတဲဝဲဒၣ်ဒ်အံၤ, ကစၢ်ယွၤဧၢ, ယမ့ၢ်ဟဲက့ၤကဒါဘၣ်ဆူယမိၢ်ယပၢ်အိၣ်ဆိးတၢ်အလီၢ်, အိၣ်ဒီးတၢ်ပူၤတၢ်ဖျဲးတၢ်ဘံၣ်တၢ်ဘၢန့ၣ်, ကယဲၢ်မ့ၢ်တၢ်လၢယမၤန့ၢ်အီၤတမံၤလၢ်လၢ်န့ၣ်, ယကဟ့ၣ်လီၤနၤလၢဆံဆဲၣ်ပူတပူန့ၣ်လီၤ. ဒီးနမ့ၢ်ဖးက့ၤတၢ်ဂ့ၢ်အဝဲအံၤန့ၣ်, တၢ်ဆၢကတီၢ်အဝဲအံၤန့ၣ်, သရိာ်, တၢ်ဘါယွၤအလီၢ်, ဒီးတၢ်လုၢ်ဟံၣ်စ့ၢ်ကီးတအိၣ်ဒံးဘၣ်. တၢ်ဆၢကတီၢ်အဝဲအံၤန့ၣ်, ပှၤလုၢ်တၢ်အခိၣ်စ့ၢ်ကီးတအိၣ်ဒံးဘၣ်. တၢ်ဆၢကတီၢ်အဝဲအံၤန့ၣ်, တၢ်သိၣ်တၢ်သီလီၤတံၢ်လီၤဆဲးစ့ၢ်ကီးတအိၣ်ဒံးဘၣ်န့ၣ်လီၤ. လၢတၢ်န့ၣ်အဃိ, မ့ၢ်စီၤယၤကိာ်အဝဲအံၤ လဲၤဟ့ၣ်ဝဲဒၣ်တၢ်ဆံဆဲၣ်ပူဆူမတၤအအိၣ်လဲၣ်န့ၣ် ပတသ့ၣ်ညါစ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ်, လံာ်စီဆှံတတဲဖျါထီၣ်ဝဲဒၣ်လီၤတံၢ်လီၤဆဲးလၢ စီၤယၤကိာ်လဲၤဟ့ၣ်တၢ်ဆံဆဲၣ်ပူဆူမတၤအအိၣ်လဲၣ်ဘၣ်န့ၣ်လီၤ. လံာ်စီဆှံခံဆၢတဆၢ, 1 မိၤၡ့အဆၢဒိၣ် 33 အဆၢဖိ 19 တုၤလၢ 20, ဒီးဖဲအတလးထီၣ်အဒဲန့ၣ်, ပှ့ၤဟီၣ်ခိၣ်အကဝီၤတပူၤလၢ ပှၤဃိာ်မိၣ်ဖိစီၤၡက့ၤအပၢ်အစုပူၤ, လၢစ့ကစံတၤ 100 လီၤ. ဒီးမၤထီၣ်တၢ်လုၢ်လီၢ်ဖဲန့ၣ်, ဒီးယုၢ်အမံၤလၢ ယွၤမ့ၢ်အံၣ်စရ့လးအကစၢ်န့ၣ်လီၤ. အဝဲအံၤန့ၣ်ကဲထီၣ်အသးဖဲစီၤယၤကိာ် ဟဲက့ၤကဒါက့ၤဆူအထံအကီၢ်အဆၢကတီၢ်န့ၣ်လီၤ. ဖဲအဟဲက့ၤလၢကျဲအဆၢကတီၢ်န့ၣ် အဒီပုၢ်ဝဲၢ်ခွါစီၤအ့ၡီလဲၤသဂၢၢ်အီၤန့ၣ်လီၤ. ဖဲအဝဲထံၣ်လိာ်သးဒီးအဒီပုၢ်ဝဲၢ်ခွါစီၤအ့ၡီဝံၤအလီၢ်ခံန့ၣ် အဝဲသ့ၣ်တဖၣ်လီၤဖးလိာ်အသးတဂၤဆူအလီၢ်အကျဲဒၣ်ဝဲန့ၣ်လီၤ. မ့မ့ၢ်စီၤယၤကိာ်န့ၣ် အဝဲပှ့ၤဝဲဒၣ်တၢ်လီၢ်တတီၤဝံၤ အဝဲတ့ထီၣ်ဝဲဒၣ်တၢ်လုၢ်လီၢ်တခါန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လီၢ်အဝဲအံၤ မ့ၢ်ဝဲဒၣ်တၢ်လီၢ်တတီၤလၢအဝဲအၢၣ်လီၤကစၢ်ယွၤ ဒီးတဲဝဲဒၣ်လၢ ကစၢ်ယွၤဧၢ, ယမ့ၢ်ဟဲက့ၤကဒါက့ၤအိၣ်ဒီးတၢ်ပူၤတၢ်ဖျဲးတၢ်ဘံၣ်တၢ်ဘၢန့ၣ် ဆူလီၢ်ခီၣ်ခိၣ်သ့ၣ်တဖၣ်ခဲလၢာ်န့ၣ် ယကဟ့ၣ်နၤလၢဆံဆဲၣ်ပူတပူန့ၣ်လီၤ. ဒီးလံာ်စီဆှံတတဲဖျါထီၣ်ဝဲဒၣ်လၢ စီၤယၤကိာ်လဲၤဟ့ၣ်မတၤလၢဆံဆဲၣ်ပူတပူဘၣ်. မ့ၢ်စီၤယၤကိာ်လဲၤဆှၢဝဲဒၣ်အတၢ်ဆံဆဲၣ်ပူအံၤ ဆူမတၤအအိၣ်လဲၣ်န့ၣ် ပတသ့ၣ်ညါစ့ၢ်ကီးဘၣ်. တၢ်လၢပသ့ၣ်ညါတမံၤန့ၣ် အဝဲပှ့ၤဝဲဒၣ်ဟီၣ်ခိၣ်အလီၢ်တကဝီၤဝံၤ အဝဲတ့ထီၣ်ဝဲဒၣ်တၢ်လုၢ်လီၢ်တခါန့ၣ်လီၤ. ဒီးဖဲအံၤဝံၤအလီၢ်ခံန့ၣ် မ့ၢ်စီၤယၤကိာ်ဆဲးဟ့ၣ်ဒံးအတၢ်ဆံဆဲၣ်ပူဧါ, မ့တမ့ၢ်တဟ့ၣ်ဝဲလၢၤဘၣ်လဲၣ်န့ၣ် ပတသ့ၣ်ညါစ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံတတဲဖျါထီၣ်ဝဲဒၣ်ဘၣ်န့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် တၢ်လုၢ်ဟံၣ်လၢပှၤကပာ်ဖှိၣ်ဘါသကိးတၢ်အလီၢ်စ့ၢ်ကီးတအိၣ်ဘၣ်. ပှၤကိးဂၤဒဲး ဘူၣ်ထီၣ်ဘါထီၣ်ယွၤဒ်အနီၢ်ကစၢ်အသးဆှၢအီၤအသိးန့ၣ်လီၤ. ဒီးပသ့ၣ်ညါလၢစီၤအၤဘြၤဟၣ် ဒီးစီၤယၤကိာ်ခံဂၤလၢာ်အံၤန့ၣ် မ့ၢ်ပှၤလၢအအဲၣ်ကစၢ်ယွၤသပှၢ်ကတၢၢ်န့ၣ်လီၤ. ဒီးတချုးလၢတၢ်သိၣ်တၢ်သီတုၤဃီၤဒံးဘၣ်န့ၣ် ပထံၣ်ဝဲဒၣ်လၢ တၢ်လၢတၢ်ဆံဆဲၣ်ပူန့ၣ် ဘၣ်တၢ်ယၢၤထီၣ်အီၤထဲဒၣ်ခံဘျီဧိၤန့ၣ်လီၤ. ပှၤလၢအဟ့ၣ်တၢ်ဆံဆဲၣ်ပူအဆိကတၢၢ်တဂၤန့ၣ် မ့ၢ်ဝဲဒၣ်စီၤအၤဘြၤဟၣ်န့ၣ်လီၤ. ဒီးအဝဲဟ့ၣ်ဝဲဒၣ်ဆူစီၤမၤလကံစဒ့းန့ၣ်လီၤ. ဒီးပှၤခံဂၤတဂၤလၢအဟ့ၣ်တၢ်ဆံဆဲၣ်ပူန့ၣ် မ့ၢ်ဝဲဒၣ်စီၤယၤကိာ်န့ၣ်လီၤ. ဘၣ်ဆၣ်မ့ၢ်အဝဲလဲၤဟ့ၣ်ဝဲဒၣ်ဆူမတၤအအိၣ်လဲၣ်န့ၣ် ပတသ့ၣ်ညါဘၣ်. တၢ်လၢပသ့ၣ်ညါတမံၤန့ၣ် အဝဲပှ့ၤဝဲဒၣ်ဟီၣ်ခိၣ်လီၢ်တကဝီၤ, ဒီးအဝဲသူၣ်ထီၣ်ဝဲဒၣ်တၢ်လုၢ်လီၢ်န့ၣ်လီၤ. တၢ်နီၤဖးခံ, တၢ်သိၣ်တၢ်သီအကတီၢ်, တၢ်ကတိၤဖုၣ်ကိာ်ဖဲအံၤစံးဝဲဒၣ်, စးထီၣ်ဖဲကစၢၢ်စံနါ, ကစၢ်ယွၤဟ့ၣ်လီၤစီၤမိၤၡ့လၢတၢ်သိၣ်တၢ်သီ, တုၤလၢကစၢ်ယ့ၣ်ၡူးခရံာ်အိၣ်အနံၣ် 30. မ့မ့ၢ်ဖဲကစၢၢ်စံနါ, ဒီးတုၤဃီၤဆူကစၢ်ယ့ၣ်ၡူးခရံာ်အိၣ်အနံၣ် 30 န့ၣ် တၢ်သိၣ်တၢ်သီအိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပှၤအံၣ်စရ့လးဖိကဘၣ်မူထွဲမၤထွဲဝဲဒၣ်တၢ်သိၣ်တၢ်သီတခါဘၣ်တခါ, ဒ်ကစၢ်ယွၤတဲဘၣ်အီၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သိၣ်တၢ်သီအဆၢကတီၢ်န့ၣ်လီၤ. ဒီးပကကွၢ်ကွၢ်, ဖဲတၢ်သိၣ်တၢ်သီအဆၢကတီၢ်န့ၣ် မ့ၢ်ပှၤအံၣ်စရ့လးဖိသ့ၣ်တဖၣ် ကဘၣ်ဟ့ၣ်တၢ်ဆံဆဲၣ်ပူသပှၢ်ကတၢၢ်ဧါ, မ့တမ့ၢ်အဝဲတဘၣ်ဟ့ၣ်ဝဲဘၣ်လဲၣ်န့ၣ် ပကကွၢ်အီၤတဆီဘၣ်တဆီန့ၣ်လီၤ. ဒီးအဝဲသ့ၣ်မ့ၢ်ဘၣ်ဟ့ၣ်ဘၣ်ဖုးတၢ်ဆံဆဲၣ်ပူန့ၣ် ဟ့ၣ်ဝဲဒၣ်အက့ၢ်အဂီၤဒ်လဲၣ်န့ၣ်လီၤ. လံာ်စီဆှံတၢတဆၢ, 2 မိၤၡ့အဆၢဒိၣ် 18 အဆၢဖိ 21, ဒီးကွၢ်ကွၢ်, ယဟ့ၣ်လီၤလံဆံဆဲၣ်ပူတပူလၢအံၣ်စရ့လးအပူၤ, လၢပှၤလ့ၤဝံဖိ, လၢတၢ်န့ၢ်သါအဂီၢ်, လၢအတၢ်မၤလၢအမၤဝဲအဃိ, တၢ်အိၣ်ဖှိၣ်အဒဲအတၢ်မၤန့ၣ်လီၤ. လံာ်စီဆှံအဝဲအံၤတဲဖျါထီၣ်ဝဲဒၣ် တၢ်လၢတၢ်ဆံဆဲၣ်ပူန့ၣ် ပှၤအံၣ်စရ့လးဖိကဘၣ်ဟ့ၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တဟ့ၣ်တသ့ဘၣ်. ဒီးတၢ်ဆံဆဲၣ်ပူလၢဘၣ်တၢ်ဟဲပာ်ဖှိၣ်အီၤအဝဲအံၤန့ၣ် ဘၣ်တၢ်သူအီၤလၢတၢ်ကလုၢ်အီၣ်လုၢ်အီဝဲဒၣ် ပှၤလ့ၤဝံဖိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၤလ့ၤဝံဖိ ဒီးပှၤလုၢ်တၢ်အခိၣ်သ့ၣ်တဖၣ်န့ၣ် အဝဲကဘၣ်မၤတၢ်လၢတၢ်လုၢ်ဟံၣ်အပူၤလၢာ်ဆၢလၢာ်ကတီၢ်ပှဲၤပှဲၤန့ၣ်လီၤ. ခီဖျိလၢအဝဲသ့ၣ်တဖၣ်တအိၣ်ဒီးတၢ်ခွဲးတၢ်ယာ် လၢအကလဲၤမၤတၢ်လၢတၢ်ဖံးတၢ်မၤအဂုၤအဂၤဘၣ်အဃိ, အဝဲသ့ၣ်ကဘၣ်မၤတၢ်လၢတၢ်လုၢ်အဟံၣ်, ဒီးကဘၣ်အီၣ်ဝဲဒၣ် တၢ်ဆံဆဲၣ်ပူ လၢပှၤအံၣ်စရ့လးဖိအဂုၤအဂၤ ဟဲကၠီၣ်ဝဲဒၣ်သ့ၣ်တဖၣ်န့ၣ်လီၤ. မ့မ့ၢ်ပှၤလၢအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ်ဘၣ်တၢ်နီၤလီၤန့ၢ်အဝဲသ့ၣ်လၢဟီၣ်ခိၣ်အလီၢ် တၢ်လီၢ်တၢ်ကျဲအဃိ, အဝဲသ့ၣ်ဖံးအီၣ်မၤအီၣ်တၢ်လၢအဂုၤအဂၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကျိၣ်စ့ဧိၤမ့ၢ်ဂ့ၤ, တၢ်သူတၢ်သၣ်မ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, အဝဲသ့ၣ်ကဘၣ်ဟဲကၠီၣ်ဝဲဒၣ်ဆံဆဲၣ်ပူတပူဆူတၢ်လုၢ်အလီၢ်ဖဲန့ၣ်, ဒီးဖဲန့ၣ်အခါန့ၣ် တၢ်ကလုၢ်အီၣ်လုၢ်အီ, တၢ်ကအံးထွဲကွၢ်ထွဲဝဲဒၣ် ပှၤလ့ၤဝံဖိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤလ့ၤဝံဖိန့ၣ် အဝဲသ့ၣ်မၤတၢ်လၢာ်ဆၢလၢာ်ကတီၢ်လၢတၢ်လုၢ်ဟံၣ်အပူၤန့ၣ်လီၤ. လၢတၢ်န့ၣ်အဃိ ပထံၣ်ဝဲဒၣ်လၢ ဖဲတၢ်သိၣ်တၢ်သီအဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်ဟဲကၠီၣ်ဝဲဒၣ်အတၢ်ဆံဆဲၣ်ပူ ဆူတၢ်လုၢ်ဟံၣ်အပူၤသပှၢ်ကတၢၢ်န့ၣ်လီၤ. ဒီးပထံၣ်ဝဲဒၣ်လၢ ဖ ဖဲအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်ကဘၣ်လဲၤကၠီၣ်ဝဲဒၣ်အတၢ်ဆံဆဲၣ်ပူဆူတၢ်လုၢ်လီၢ် ဖဲပှၤလ့ၤဝံဖိမၤတၢ်အလီၢ်ဖဲန့ၣ်န့ၣ်လီၤ. လံာ်စီဆှံခံဆၢတဆၢ, ယဲၢ်မိၤၡ့အဆၢဒိၣ် 14 အဆၢဖိ 26, ဒီးနဘၣ်ဟ့ၣ်လီၤနစ့န့ၣ်လၢ ဖဲဒၣ်တၢ်လၢနဆၢန့ၢ်ဘၣ်အီၤတမံၤမံၤအဂီၢ်, ဂီၤဖံးမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, စပံးထံမ့ၢ်ဂ့ၤ, သံမ့ၢ်ဂ့ၤ, ဖဲဒၣ်နသးဆၢန့ၢ်ဘၣ်တၢ်တမံၤမံၤ, ဒီးနဘၣ်အီၣ်တၢ်ဖဲန့ၣ် လၢယွၤနကစၢ်အမဲာ်ညါ, ဒီးနသးကခု နဲဒၣ်ဒီးနပှၤဟံၣ်ဖိ. လံာ်စီဆှံတဆၢအဝဲအံၤန့ၣ် ကတိၤဖျါထီၣ်တၢ်ဂ့ၢ်ဘၣ်ဃးဒီးမူးသးဖှံန့ၣ်လီၤ. တၢ်ဆၢကတီၢ်ဝဲအံၤန့ၣ် ကဲထီၣ်အသးဖဲပှၤအံၣ်စရ့လးဖိသ့ၣ်တဖၣ် လီၤမုၢ်လီၤဖးလၢကီၢ်အံၣ်စရ့လးအပူၤဒီတဘ့ၣ်ညါန့ၣ်လီၤ. ဒီးပှၤလၢအအိၣ်ယံၤဒီးတၢ်လုၢ်ဟံၣ်သ့ၣ်တဖၣ်န့ၣ် လၢအကလဲၤဝံဝဲဒၣ်အတၢ်ဖိတၢ်လံၤ, လၢအကလဲၤဝံဝဲဒၣ်အတၢ်မုၢ်တၢ်ဘိ, လၢအကလဲၤဝံဝဲဒၣ်အတၢ်သူတၢ်သၣ်, လၢအကလဲၤကၠီၣ်ဝဲဒၣ်အကျီၢ်ပနၢ်သ့ၣ်တဖၣ်ဆူတၢ်လုၢ်ဟံၣ်န့ၣ် လၢအဂီၢ်တမ့ၢ်တၢ်လၢအညီဘၣ်. လၢတၢ်န့ၣ်အဃိ ကစၢ်ယွၤမၤလိာ်အဝဲသ့ၣ်တဖၣ် ဖဲနအိၣ်အလီၢ်န့ၣ် ဆါကွံာ်ဝဲဒၣ်နဆၣ်ဖိကီၢ်ဖိအဝဲန့ၣ်, ဆါကွံာ်ဝဲဒၣ်နတၢ်သူတၢ်သၣ်အဝဲန့ၣ်, ဒီးကျိၣ်စ့ဧိၤလၢနဒိးန့ၢ်အီၤန့ၣ် လဲၤဆူတၢ်လုၢ်လီၢ်ဖဲန့ၣ်, လဲၤဆူတၢ်ပာ်ပနီၣ်ဝဲဒၣ်တၢ်လီၢ်လၢတၢ်ဘူၣ်ထီၣ်ဘါထီၣ်ယွၤအလီၢ်ဖဲန့ၣ်, ဒီးဖဲန့ၣ်အခါန့ၣ် နပှ့ၤဝဲဒၣ်တၢ်လၢနအဲၣ်ဒိးသ့ၣ်တဖၣ်, နပှ့ၤမဲာ်တဲးလဲးသ့ၣ်သိသ့ၣ်သ့ၣ်, နပှ့ၤဝဲဒၣ်စပံးထံသ့ၣ်သ့ၣ်, နပှ့ၤဝဲဒၣ်တၢ်အီၣ်တၢ်အီလၢနအဲၣ်ဒိးအီၣ်အီဖဲန့ၣ်, ဒီးဖဲန့ၣ်အခါ ဖဲယွၤအတၢ်လုၢ်ဟံၣ်အမဲာ်ညါန့ၣ် နမၤဝဲဒၣ်မူးသးဖှံ, နသူၣ်ခုသးခုသကိး, ဒီးနအီၣ်သကိးအီသကိးတၢ်ဒီး နပှၤဟံၣ်ဖိဃီဖိသ့ဝဲဒၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် တၢ်ဆံဆဲၣ်ပူခံခါတခါအဂ့ၢ်အကျိၤန့ၣ်လီၤ. အိၣ်ဖျါဝဲဒၣ်လၢ တၢ်ဆံဆဲၣ်ပူဖဲအံၤန့ၣ် ပှၤအံၣ်စရ့လးဖိ သူဝဲဒၣ်လၢအကသူၣ်ခုသးခုဒီးအပှၤဟံၣ်ဖိဃီဖိ လၢတၢ်ဘူၣ်ထီၣ်ဘါထီၣ်ယွၤအဂီၢ်စ့ၢ်ကီးသ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်ကဘၣ်လဲၤကၠီၣ်ဝဲဒၣ်အတၢ်ဆံဆဲၣ်ပူအဝဲန့ၣ်ဆူ တၢ်လီၢ်လၢတၢ်ပာ်ပနီၣ်အီၤအလီၢ်, တၢ်လီၢ်လၢတၢ်ဘူၣ်ထီၣ်ဘါထီၣ်ယွၤအလီၢ်ဖဲန့ၣ်, ဒီးအဝဲသ့ၣ်ကဘၣ်ပှ့ၤဒၣ်တၢ်အီၣ်တၢ်အီ, ဒီးကဘၣ်ဘူၣ်ထီၣ်ဘါထီၣ်ယွၤဖဲန့ၣ်, ဒီးကဘၣ်သူၣ်ခုသးခုဒီးအဟံၣ်ဖိဃီဖိဖဲန့ၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲတၢ်သိၣ်တၢ်သီအဆၢကတီၢ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လၢပှၤအံၣ်စရ့လးဖိန့ၣ် အဝဲသ့ၣ်တဖၣ်ကဘၣ်ဟ့ၣ်ဝဲဒၣ်တၢ်ဆံဆဲၣ်ပူသပှၢ်ကတၢၢ်န့ၣ်လီၤ. အဝဲသ့ၣ်တဖၣ်ကဘၣ်လဲၤကၠီၣ်ဝဲဒၣ်တၢ်ဆံဆဲၣ်ပူဝဲန့ၣ်ဆူတၢ်လုၢ်ဟံၣ်အလီၢ်, ဒ်သိးတၢ်ကအံးက့ၤကွၢ်က့ၤဝဲဒၣ် ပှၤလ့ၤဝံဖိ လၢအမၤတၢ်လၢာ်ဆၢလၢာ်ကတီၢ် လၢတၢ်လုၢ်ဟံၣ်အပူၤသ့ၣ်တဖၣ်န့ၣ်လီၤ. မ့မ့ၢ်လံာ်စီဆှံတဆၢအဝဲအံၤန့ၣ် ပာ်ဖျါထီၣ်ဝဲဒၣ် ပှၤလၢအအိၣ်ယံၤဒီးတၢ်လုၢ်ဟံၣ် လၢအကလဲၤဆှၢဝဲဒၣ်တၢ်ဆံဆဲၣ်ပူလၢအမ့ၢ်ဝဲဒၣ်ကျီၢ်ပနၢ်သိမဲာ်တဲးလဲး, မ့တမ့ၢ်တၢ်သူတၢ်သၣ်, မ့တမ့ၢ်တၢ်ဒိးတၢ်လၣ်, ဆူတၢ်လီၢ်လၢကစၢ်ယွၤပာ်ပနီၣ် ဆူယွၤအတၢ်လုၢ်ဟံၣ်န့ၣ် လၢအဂီၢ်မ့ၢ်တၢ်လၢအကီ, လၢတၢ်န့ၣ်အဃိ အဝဲသ့ၣ်ကဘၣ်ဆါကွံာ်ဝဲဒၣ်အတၢ်သ့ၣ်တဖၣ်န့ၣ် ဖဲအအိၣ်အလီၢ်, ဝံၤဘၣ်န့ၣ် အဝဲကဘၣ်လဲၤဟံးန့ၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး ကဘၣ်လဲၤဝဲဒၣ်ဆူတၢ်လီၢ်လၢတၢ်ပာ်ပနီၣ်ဖဲန့ၣ်, ဝံၤအဝဲကဘၣ်ဘူၣ်ထီၣ်ဘါထီၣ်ယွၤဖဲန့ၣ်, ဒီးကျိၣ်စ့အဝဲန့ၣ် တၢ်ဆံဆဲၣ်ပူအဝဲန့ၣ် အဝဲသ့ၣ်ပှ့ၤဝဲဒၣ်တၢ်အီၣ်တၢ်အီ, ဒီးအဝဲသူၣ်ခုသးခု ဘူၣ်ထီၣ်ဘါထီၣ်ယွၤသကိးဖဲန့ၣ် ဃုာ်ဒီးအပှၤဟံၣ်ဖိဃီဖိ, ဃုာ်ဒီးပှၤလ့ၤဝံဖိတဖၣ်သ့ဝဲဒၣ်န့ၣ်လီၤ. လံာ်စီဆှံသၢဆၢတဆၢ, ယဲၢ်မိၤၡ့အဆၢဒိၣ် 14 အဆၢဖိ 29, ဒီးပှၤလ့ၤဝံဖိ အဂ့ၢ်ဒ်အံၤ, အဂီၢ်ဒီးအတၢ်န့ၢ်သါတအိၣ်ဘၣ်ဒီးနၤဘၣ်. ဒီးပှၤတခီဘီမုၢ်ဖိ, ဒီးပှၤဖိၣ်ဃဲ, ဒီးပှၤမုၣ်ကမဲ, လၢအအိၣ်လၢနပဲတြီအပူၤန့ၣ်ကဟဲ, ဒီးကအီၣ်တၢ်ဒီးဘျဲအီၤ, ဒ်သိးယွၤနကစၢ်ကဆိၣ်ဂ့ၤနၤ, လၢကယဲၢ်နတၢ်မၤလၢနစု လၢနမၤအီၤလီၤ. လံာ်စီဆှံတဆၢအဝဲအံၤန့ၣ် တဲဖျါထီၣ်ဝဲဒၣ်တၢ်ဂ့ၢ်ဘၣ်ထွဲဒီးတၢ်ဆံဆဲၣ်ပူလၢကျဲအဂၤတဘိန့ၣ်လီၤ. ပာ်ဖျါထီၣ်ဝဲဒၣ်လၢအခီၣ်ထံးတခါန့ၣ် တၢ်လၢတၢ်ဆံဆဲၣ်ပူန့ၣ် နကဘၣ်လဲၤကၠီၣ်အီၤဆူတၢ်လုၢ်ဟံၣ်န့ၣ်လီၤ. ဒီးခံထံၣ်တထံၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်လၢတၢ်ဆံဆဲၣ်ပူန့ၣ် မ့မ့ၢ်ပှၤလၢအအိၣ်ယံၤဒီးတၢ်လုၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်ဆါကွံာ်ဝဲဒၣ်အတၢ်ဆံဆဲၣ်ပူဖဲတၢ်လီၢ်လၢအအိၣ်ဝဲန့ၣ်, ဒီးအဝဲသ့ၣ်ကဘၣ်လဲၤကၠီၣ်ဝဲဒၣ်အကျိၣ်အစ့ဆူတၢ်လုၢ်လီၢ်လၢတၢ်ပာ်ပနီၣ်အဖဲန့ၣ်, ဒီးအတၢ်ဆံဆဲၣ်ပူအဝဲန့ၣ် အဝဲသူဝဲဒၣ်လၢတၢ်ပှ့ၤဝဲဒၣ်တၢ်အီၣ်တၢ်အီ လၢတၢ်ဘူၣ်ထီၣ်ဘါထီၣ်ယွၤဃုာ်ဒီးအပှၤဟံၣ်ဖိဃီဖိ ဃုာ်ဒီးပှၤလ့ၤဝံဖိဖဲန့ၣ်န့ၣ်လီၤ. မ့မ့ၢ်အအံၤတထံၣ်န့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်ဆံဆဲၣ်ပူန့ၣ် အဝဲသ့ၣ်ကဘၣ်သူဝဲဒ်လဲၣ်န့ၣ် အဝဲသ့ၣ်ကဘၣ်ပှ့ၤဝဲဒၣ်တၢ်အီၣ်တၢ်အီ, အဝဲသ့ၣ်ကဘၣ်ပှ့ၤဝဲဒၣ်တၢ်ကူတၢ်သိး, ဒီးအဝဲသ့ၣ်တဖၣ်ကဘၣ်မၤဘူၣ်လီၤဝဲဒၣ်ဆူပှၤလ့ၤဝံဖိ, ဒီးကဘၣ်မၤဘူၣ်လီၤဝဲဒၣ်ဆူပှၤတခီဘီမုၢ်ဖိ, ပှၤဖိၣ်ဃဲဖိ, ပှၤမုၣ်ကမဲသ သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲတၢ်သိၣ်တၢ်သီအဆၢကတီၢ်န့ၣ် ပှၤအံၣ်စရ့လးဖိန့ၣ် ကဘၣ်ဟ့ၣ်တၢ်ထံဆဲးပူသပှၢ်ကတၢၢ်န့ၣ်လီၤ. တဟ့ၣ်တသ့ဘၣ်န့ၣ်လီၤ. ဒီးဘၣ်ထွဲဒီးတၢ်ထံဆဲးပူအဝဲအံၤန့ၣ် ဖဲတၢ်သိၣ်တၢ်သီအဆၢကတီၢ်န့ၣ် နမ့ၢ်ဖးအီၤန့ၣ်အိၣ်ဝဲဒၣ်အါဘျီအါမံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် လိၣ်ဘၣ်ဝဲဒၣ်သပှၢ်ကတၢၢ်လၢ ပှၤအံၣ်စရ့လးဖိကိးဂၤဒဲးန့ၣ် ကဘၣ်ဟ့ၣ်ဝဲဒၣ်တၢ်ထံဆဲးပူန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲအံၤန့ၣ်ထံၣ်ဘၣ်ဝဲဒၣ်လၢ ပှၤလ့ၤဝံဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ကလဲၤမၤတၢ်လၢတၢ်လီၢ်အဂုၤအဂၤန့ၣ် အတၢ်ခွဲးတၢ်ယာ်တအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် တၢ်တဟ့ၣ်စ့ၢ်ကီးအဝဲသ့ၣ်တဖၣ်လၢဟီၣ်ခိၣ်လီၢ်ဘၣ်. မ့မ့ၢ်တခီန့ၣ် အဝဲကဘၣ်မၤတၢ်လၢာ်ဆၢလၢာ်ကတီၢ်လၢတၢ်လုၢ်ဟံၣ်အပူၤဖဲန့ၣ် ဒီးကဘၣ်ဒိးသန့ၤထီၣ်ဒၣ်အသးလၢတၢ်ထံဆဲးပူန့ၣ်လီၤ. ဒီးဒ်ယတဲတ့ၢ်အသိးန့ၣ်လီၤ. ဘၣ်ထွဲဒီးတၢ်ထံဆဲးပူအဝဲအံၤန့ၣ် ပှၤအါဒံအါဂၤ ကနၢ်ပၢၢ်ဝဲဒၣ် လီၤဆီလိာ်အသးန့ၣ်လီၤ. ဘၣ်ဆၣ်သနာ်က့ အဝဲအံၤန့ၣ်မ့ၢ်ဝဲဒၣ် လံာ်စီဆှံလၢအတဲဖျါထီၣ်ဝဲဒၣ် တၢ်ထံဆဲးပူအဂ့ၢ်အကျိၤ, ဒီးတၢ်လၢတၢ်ထံဆဲးပူန့ၣ် ပှၤကဘၣ်လဲၤဆှၢအီၤဖဲလဲၣ်, ဒီးပှၤကဘၣ်သူအီၤဒ်လဲၣ်န့ၣ်လီၤ. တၢ်နီၤဖးသၢထံၣ်တထံၣ်, တၢ်ဆီတလဲကတီၢ်, စးထီၣ်ဖဲကစၢ်ယ့ၣ်ၡူးအိၣ်အနံၣ် 30 တုၤလၢအသံ 33 နံၣ်, ဒီးတၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ဆီတလဲအဆၢကတီၢ်န့ၣ်လီၤ. ဒီးတၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်တၢ်လဲလိာ်အဆၢကတီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်နုာ်လီၤဝဲဒၣ်တၢ်သးခုကစီၣ် ဖဲအသးအိၣ်အနံၣ် 30, ဒီးအဝဲဒၣ်မၤဝံၤဝဲဒၣ်တၢ်သးခုကစီၣ်အဝဲအံၤဖဲအအိၣ်ဝဲဒၣ် 33 နံၣ်န့ၣ်လီၤ. လၢတၢ်န့ၣ်အဃိ တၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ဆီတလဲအဆၢကတီၢ်န့ၣ်လီၤ. တၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်ဖဲတၢ်သိၣ်တၢ်သီအဆၢကတီၢ် ဒီးတၢ်ဘျုးတၢ်ဖှိၣ်အဆၢကတီၢ်အဒ့စၢၤန့ၣ်လီၤ. လၢတၢ်န့ၣ်အဃိပကိးအီၤလၢတၢ်ဆီတလဲအကတီၢ်န့ၣ်လီၤ. လံာ်စီဆှံတၢ်အုၣ်သး, ကလၤတံအဆၢဒိၣ် 4 အဆၢဖိ 4 တုၤလၢ 5, မ့မ့ၢ်တုၤမ့ၢ်အမုၢ်အလါပှဲၤထီၣ်ဒီး ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်အဖိခွါအလီၢ်လီၤ. လံာ်စီဆှံဖဲအံၤပာ်ဖျါထီၣ်ဝဲဒၣ်လၢ တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢတၢ်သိၣ်တၢ်သီအဖီလာ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်န့ၣ် အိၣ်ဖျဲၣ်ထီၣ်ဝဲဒၣ်လၢတၢ်သိၣ်တၢ်သီအဆၢကတီၢ်န့ၣ်လီၤ. ဘၣ်မနုၤအဃိ ကစၢ်ယ့ၣ်ၡူးခရံာ်ဘၣ်အိၣ်ဖျဲၣ်ထီၣ်လၢတၢ်သိၣ်တၢ်သီအဖီလာ်လဲၣ်. ဘၣ်မနုၤအဃိ ကစၢ်ယ့ၣ်ၡူးခရံာ်ဘၣ်အိၣ်ဖျဲၣ်ထီၣ်လၢတၢ်သိၣ်တၢ်သီအဆၢကတီၢ်န့ၣ်လဲၣ်. တၢ်စံးဆၢမ့ၢ်ဝဲဒၣ် ဒ်သိးဒီးအကအုၣ်က့ၤခီၣ်က့ၤ ပှၤလၢအအိၣ်လၢတၢ်သိၣ်တၢ်သီအပူၤသ့ၣ်တဖၣ် ဒ်သိးအကကဲထီၣ်ဝဲဒၣ်ယွၤအဖိန့ၣ်လီၤ. လၢတၢ်န့ၣ်အဃိ တၢ်ဆၢကတီၢ်ဖဲကစၢ်ယ့ၣ်ၡူးခရံာ်မၤတၢ်သးခုကစီၣ် 3 နံၣ်အဝဲန့ၣ် အဝဲကဘၣ်လဲလိာ်က့ၤ, အဝဲကဘၣ်မၤဘၣ်က့ၤတၢ်လၢအတဘၣ်တပှိၤသ့ၣ်တဖၣ်အါဒိၣ်မးန့ၣ်လီၤ. အဝဲကဘၣ်မၤလၢပှဲၤထီၣ်ဝဲဒၣ်တၢ်သိၣ်တၢ်သီလၢတၢ်လူၤပိာ်မၤထွဲအီၤတန့ၢ်သ့ၣ်တဖၣ်န့ၣ်လီၤ. အဝဲကဘၣ်မၤဘၣ်က့ၤဝဲဒၣ်တၢ်ဘူၣ်တၢ်ဘါအလုၢ်အလၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ တၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ဆီတလဲအဆၢကတီၢ်, ဒီးတၢ် 3 နံၣ်အဝဲအံၤန့ၣ် မ့ၢ်ဝဲဒၣ်တၢ်လဲလိာ်အဆၢကတီၢ်န့ၣ်လီၤ. ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်ထီၣ်လၢတၢ်သိၣ်တၢ်သီအဖီလာ်, ဒီးမၤလၢထီၣ်ပှဲၤထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်အံၤန့ၣ်လဲၣ်. မ့ၢ်ဒ်သိးဒီးအဝဲကမၤထူၣ်ဖျဲးထီၣ်က့ၤပှၤလၢအအိၣ်လၢတၢ်သိၣ်တၢ်သီအဖီလာ်သ့ၣ်တဖၣ်, ဒ်သိးအကဒိးန့ၢ်က့ၤတၢ်ထူၣ်ဖျဲး, ဒီးကကဲထီၣ်ဘၣ်ယွၤအဖိအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပညိၣ်လၢကစၢ်ယ့ၣ်ၡူးခရံာ်ဟဲဆူဟီၣ်ခိၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပညိၣ်လၢကစၢ်ယ့ၣ်ၡူးခရံာ်ဆီတလဲတၢ်အဂီၢ်န့ၣ်လီၤ. လံာ်စီဆှံခံဆၢတဆၢ, မးသဲအဆၢဒိၣ် 23 အဆၢဖိ 23, ပှၤကွဲးလံာ် ဒီးပှၤဖၤရံၤၡဲ ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုမၤဘူၣ်ဖီကဘိကဘီ, ဒီးစၢ်မူ, ဒီးဆံယၤသ့ၣ်တဖၣ် အထံဆဲးပူတပူၤလီၤ. မ့မ့ၢ်တၢ်သိၣ်တၢ်သီလၢအဃၢဒိၣ်တက့ၢ်တဖၣ်န့ၣ် တၢ်စံၣ်ညီၣ်, ဒီးတၢ်သးကညီၤ, ဒီးတၢ်နာ်တဖၣ်န့ၣ် သုပာ်လီၤတဲာ်ကွံာ်အီၤလီၤ. တၢ်န့ၣ်တဖၣ်သုဂ့ၤမး, ဒီးတၢ်အံၤတဖၣ်တဂ့ၤသုပာ်တ့ၢ်ကွံာ်အီၤဘၣ်. တၢ်ဂ့ၢ်ဖဲအံၤန့ၣ် ကဲထီၣ်အသးလၢပှၤဖၤရံၤၡဲ ဒီးကစၢ်ယ့ၣ်ၡူးခရံာ်အဘၢၣ်စၢၤန့ၣ်လီၤ. တၢ်လၢပှၤဖၤရံၤၡဲန့ၣ် ဒိးကိးလီၤအသးလၢပှၤသ့ၣ်တဖၣ်လၢအမူထွဲမၤထွဲဝဲဒၣ်တၢ်ဘူၣ်တၢ်ဘါအတၢ်သိၣ်တၢ်သီန့ၣ်လီၤ. အဝဲသ့ၣ်တဖၣ်ပာ်ဖျါထီၣ်အသး, အဝဲသ့ၣ်တဖၣ်တဲဝဲဒၣ်လၢ အမၤထွဲဝဲဒၣ်တၢ်သိၣ်တၢ်သီကိးထံၣ်ဒဲးလီၤတံၢ်လီၤဆဲးန့ၣ်လီၤ. ဒီးဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ကဘၣ်ကိးဝဲဒၣ်တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်အံၤလၢပှၤလီတၢ်ဖိန့ၣ်လဲၣ်. ကစၢ်ယ့ၣ်ၡူးခရံာ်တဲဘၣ်အီၤ, သုဝဲဒၣ်သ့ၣ်တဖၣ်အံၤန့ၣ် သုမ့ၢ်ပှၤလီတၢ်, ဒီးတၢ်ထံဆဲၣ်ဖိန့ၣ် သုပာ်အီၤအဂ့ၤဒိၣ်မး, သုပာ်အီၤကိးမံၤဒဲးလီၤ. ဘၣ်ဆၣ်သနာ်က့ တၢ်ဂ့ၢ်လၢအရ့ဒိၣ် လၢအမ့ၢ်ဝဲဒၣ်တၢ်စံၣ်ညီၣ်တီ, တၢ်သးကညီၤ, တၢ်စူၢ်တၢ်နာ်သ့ၣ်တဖၣ်န့ၣ် သုတမၤထွဲအီၤဘၣ်. တၢ်လၢအရ့ဒိၣ်သ့ၣ်တဖၣ်အံၤန့ၣ် သုပာ်လီၤတဲာ်ကွံာ်အီၤန့ၣ်လီၤ. အနီၢ်နီၢ်န့ၣ် တၢ်သ့ၣ်တဖၣ်အံၤအရ့ဒိၣ် ဒီးသုကဘၣ်မူထွဲမၤထွဲအီၤန့ၣ်လီၤ. ဒီးခီဖျိလၢတၢ်လဲလိာ်အဆၢကတီၢ်အဃိန့ၣ် ကစၢ်ယ့ၣ်ၡူးခရံာ်ကဘၣ်မၤဘၣ်က့ၤတၢ်လၢအတဘၣ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်ကဘၣ်မၤဖျါထီၣ်တၢ်လၢအဘၣ်တၢ်ပာ်လီၤတဲာ်ကွံာ်အီၤသ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ကဘၣ်မၤဖျါထီၣ်ဝဲဒၣ်တၢ်လၢအရ့ဒိၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဖဲတၢ်ဆၢကတီၢ်ဝဲအံၤအဆၢကတီၢ်န့ၣ် မ့ၢ်ဝဲဒၣ်တၢ်ဆီတလဲအဆၢကတီၢ်, ဒီးမ့ၢ်ဝဲဒၣ်တၢ်လဲလိာ်အဆၢကတီၢ်, မ့ၢ်ဝဲဒၣ်တၢ်ဆၢကတီၢ်လၢကစၢ်ယ့ၣ်ၡူးခရံာ်ကဘၣ်မၤဘၣ်က့ၤတၢ်လၢအတဘၣ်သ့ၣ်တဖၣ်န့ၣ်လီၤ. ဒီးဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဘၣ်ဆီတလဲမၤဘၣ်က့ၤတၢ်လဲၣ်န့ၣ် မ့ၢ်ဒ်သိးပှၤလၢအစူၢ်က့ၤနာ်က့ၤအီၤလၢအဟဲထီၣ်လၢလီၢ်ခံသ့ၣ်တဖၣ်န့ၣ် အသုတဘၣ်တၢ်ကၢတံာ်ဃာ်အီၤလၢတၢ်သိၣ်တၢ်သီလၢၤတဂ့ၤ. မ့မ့ၢ်တခီန့ၣ် အဝဲကထူၣ်ဖျဲးတကွဲးလၢတၢ်သိၣ်တၢ်သီသ့ၣ်တဖၣ်အံၤ, ဒီးအဝဲသ့ၣ်တဖၣ်န့ၣ် ကကဲထီၣ်ဝဲဒၣ်ယွၤအဖိမုၣ်ဖိခွါအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လဲလိာ်အဆၢကတီၢ်န့ၣ် စးထီၣ်အသးဖဲကစၢ်ယ့ၣ်ၡူးခရံာ်အိၣ်အနံၣ် 30, ဒီးတုၤလၢကစၢ်ယ့ၣ်ၡူးခရံာ်အိၣ်ဒၣ် 33 နံၣ်ဖဲအထီၣ်လၢသ့ၣ်ဖျၢၣ်ထူၣ်စုညါလိၤအဆၢကတီၢ်န့ၣ်လီၤ. လၢတၢ်န့ၣ်အဃိ ကစၢ်ယ့ၣ်ၡူးခရံာ်ဘၣ်မၤဘၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတခါဘၣ်တခါ, ဒီးတုၤကစၢ်ယ့ၣ်ၡူးခရံာ်မၤဘၣ်က့ၤဝံၤတစုန့ၣ် ကစၢ်ယ့ၣ်ၡူးခရံာ်ထီၣ်ဆူသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ဒီးတၢ်ဆီတလဲအဆၢကတီၢ်န့ၣ် ဝံၤဝဲဒၣ်န့ၣ်လီၤ. တၢ်နီၤဖးလွံၢ်ထံၣ်တထံၣ်, တၢ်ဘျုးတၢ်ဖှိၣ်ကတီၢ်, တၢ်အၢၣ်လီၤအီလီၤအသီ, စးထီၣ်ဖဲကစၢ်ယ့ၣ်ၡူးခရံာ်သမူထီၣ်က့ၤတုၤလီၤလၢခဲအံၤ, ဒီးကတီၢ်အဝဲအံၤန့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်အဆၢကတီၢ်န့ၣ်လီၤ. စးထီၣ်ဖဲကစၢ်ယ့ၣ်ၡူးခရံာ်သမူထီၣ်က့ၤ ဒီးက့ၤထီၣ်ဆူပၢ်ကစၢ်ယွၤအအိၣ် တုၤလီၤလၢမုၢ်မဆါတနံၤညါအံၤန့ၣ် ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ်တၢ်ဘျုးတၢ်ဖှိၣ်အဆၢကတီၢ်န့ၣ်လီၤ. လၢတၢ်န့ၣ်အဃိ ပဝဲဒၣ်ပှၤလၢအအိၣ်မူသးဝးလၢဆၢကတီၢ်မုၢ်မဆါတနံၤညါအံၤကိးဒံကိးနီၢ်ဒဲးန့ၣ် ပအိၣ်ဝဲဒၣ်လၢတၢ်ဘျုးတၢ်ဖှိၣ်အဆၢကတီၢ်န့ၣ်လီၤ. ပတအိၣ်ဝဲဒၣ်လၢတၢ်လဲလိာ်အဆၢကတီၢ်ဘၣ်. ပတအိၣ်ဝဲဒၣ်လၢတၢ်သိၣ်တၢ်သီအဆၢကတီၢ်ဘၣ်. ပတအိၣ်ဝဲဒၣ်လၢတချုးလၢတၢ်သိၣ်တၢ်သီအဆၢကတီၢ်ဘၣ်န့ၣ်လီၤ. ပအိၣ်ဝဲဒၣ်လၢတၢ်ဘျုးတၢ်ဖှိၣ်အဆၢကတီၢ်န့ၣ်လီၤ. ဒီးဖဲပအိၣ်လၢတၢ်ဘျုးတၢ်ဖှိၣ်ဝဲအံၤအဆၢကတီၢ်န့ၣ် ပကကွၢ် မ့ၢ်လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လၢပှၤခရံာ်ဖိန့ၣ် ကဘၣ်ပာ်တၢ်ဆံဆဲၣ်ပူသပှၢ်ကတၢၢ်လီၤန့ၣ် မ့ၢ်လံာ်စီဆှံပာ်ဖျါထီၣ်ဝဲဒၣ်တဆၢဆၢစ့ၢ်ကီးဧါ. မ့တမ့ၢ်တခီ မ့ၢ်တၢ်ဆံဆဲၣ်ပူအဝဲအံၤန့ၣ် ဘၣ်တၢ်ဆီတလဲကွံာ်အမံၤ, ဘၣ်တၢ်ဆီတလဲမၤဘၣ်က့ၤအီၤ, ဒီးကိးအီၤလၢအဂၤတခါန့ၣ် ပကကွၢ်ဝဲဒၣ်လံာ်စီဆှံတၢ်အုၣ်အသးန့ၣ်လီၤ. လံာ်စီဆှံတၢ်အုၣ်သး, မးသဲအဆၢဒိၣ် 10 အဆၢဖိ 10, ထၢၣ်တဖျၢၣ်လၢကျဲအဂီၢ်မ့ၢ်ဂ့ၤ, ဆ့ခံဘ့ၣ်မ့ၢ်ဂ့ၤ, ခီၣ်ဖံးတဖၣ်မ့ၢ်ဂ့ၤ, နိၣ်ထိမ့ၢ်ဂ့ၤ, သုတကတဲာ်ကတီၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤတၢ်န့ၣ် ကြၢးဒီးတၢ်အီၣ်တၢ်အီလီၤ. အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်အသီ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်သိၣ်လိအသီတခါလၢ ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တကတိၤတၢ်ဒီးအီၤဘၣ်ထွဲဒီးတၢ်ဆံဆဲၣ်ပူအဂ့ၢ်အကျိၤဘၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဘၣ်အဝဲသ့ၣ်လၢ ပှၤလၢအမၤယွၤအတၢ်, ပှၤလၢအမၤတၢ်န့ၣ် ကြၢးအီၣ်ဘၣ်အီဘၣ်စ့ၢ်ကီးန့ၣ်လီၤ. လံာ်စီဆှံခံဆၢတဆၢ, 1 တံၤမသ့းအဆၢဒိၣ် 6 အဆၢဖိ 18, မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးဟ့ၣ်ညီတၢ်, ဒီးဟ့ၣ်တၢ်မၤစၢၤလၢပှၤဂၤန့ၣ်, ဖဲတၢ်ဘျုးတၢ်ဖှိၣ်အဆၢကတီၢ်န့ၣ် လံာ်စီဆှံအခီၣ်ထံးတဆၢန့ၣ်ပာ်ဖျါထီၣ်ဝဲဒၣ်လၢ ပှၤလၢအမၤယွၤအတၢ်မၤန့ၣ် ကြၢးအိၣ်ဒီးအဘူးအလဲ, ကြၢးအီၣ်ဘၣ်အီဘၣ်စ့ၢ်ကီးန့ၣ်လီၤ. မ့မ့ၢ်လံာ်စီဆှံခံဆၢတဆၢန့ၣ်ပာ်ဖျါထီၣ်ဝဲဒၣ်လၢ တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်တဖၣ်ကဘၣ်ဟ့ၣ်ညီတၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ဟ့ၣ်အဝဲအံၤန့ၣ် တဘၣ်တၢ်ကိးအီၤလၢတၢ်ဆံဆဲၣ်ပူဘၣ်န့ၣ်လီၤ. လံာ်စီဆှံသၢဆၢတဆၢ, 1 ကရံၣ်သူးအဆၢဒိၣ် 16 အဆၢဖိ 2, ဒီးတုၤယဟဲ, ဒ်သိးတၢ်ထၢဖှိၣ်အလီၢ်သုတအိၣ်တဂ့ၤဒီး, 7 နံၤအကျါ မုၢ်ခီၣ်ထံးအနံၤ, မ်ပှၤပာ်ဖှိၣ်ပာ်တၢ် လၢတၢ်ပာ်ဖှိၣ်အလီၢ် ဖဲအဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိး ကိးဂၤဒဲးတက့ၢ်. အဝဲအံၤမ့ၢ်ဝဲဒၣ်စီၤပီလူးမၤလီၤဝဲဒၣ်ပှၤကရံၣ်သူးဖိသ့ၣ်တဖၣ်န့ၣ်လီၤ. စီၤပီလူးတဲဘၣ်အဝဲသ့ၣ်လၢ 7 သီအကျါမုၢ်ခီၣ်ထံးန့ၣ်, မ်သုကပာ်ဖှိၣ်ဝဲဒၣ်သုတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. ဒီးအဝဲအံၤတယၢၤထီၣ်ဝဲဒၣ်တၢ်ဆံဆဲၣ်ပူဘၣ်, ယၢၤထီၣ်ဝဲဒၣ် တၢ်ဟ့ၣ်န့ၣ်လီၤ. လၢတၢ်န့ၣ်အဃိ ဖဲအံၤပာ်ဖျါထီၣ်ဝဲဒၣ်လၢ တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်တဖၣ်ကဘၣ်ဟ့ၣ်တၢ်ဘၣ်ဆၢဘၣ်ကတီၢ်န့ၣ်လီၤ. တၢ, အဝဲသ့ၣ်တဖၣ်ကဘၣ်နၢ်ပၢၢ်ဝဲဒၣ်လၢ ပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကြၢးဒိးန့ၢ်စ့ၢ်ကီးအဘူးအလဲန့ၣ်လီၤ. ခံခါတခါတၢ်လၢအဝဲသ့ၣ်ကဘၣ်နၢ်ပၢၢ်ဝဲန့ၣ်မ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကဘၣ်ဟ့ၣ်ညီတၢ်န့ၣ်လီၤ. ဒီးသၢခါတခါတၢ်လၢအဝဲသ့ၣ်တဖၣ်ကဘၣ်နၢ်ပၢၢ်ဝဲဒၣ်န့ၣ် တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်တဖၣ်ကဘၣ်ဟ့ၣ်ဝဲဒၣ်တၢ်မၤဘူၣ်မၤတီၢ်ဘၣ်ဆၢဘၣ်ကတီၢ်န့ၣ်လီၤ. လံာ်စီဆှံလွံၢ်ဆၢတဆၢ, 2 ကရံၣ်သူးအဆၢဒိၣ် 9 အဆၢဖိ 6 တုၤလၢ 7, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူစ့ၢ်ကီးတၢ်စှၤ, ဒီးပှၤလၢအဖှံတၢ်အါန့ၣ် ကကူစ့ၢ်ကီးတၢ်အါလီၤ. ပှၤတဂၤဒီးတဂၤ, ဒ်အတိာ်ဝဲလၢအသးကံၢ်ပူၤအသိးန့ၣ်, တမ့ၢ်ဘၣ်လၢတၢ်သးအုး, ဒီးတၢ်မၢဆူၣ်ဘၣ်ဒီး, မ်အဟ့ၣ်တၢ်ကိးဂၤဒဲးတက့ၢ်. လံာ်စီဆှံဖဲအံၤပာ်ဖျါထီၣ်ဝဲဒၣ်လၢ တၢ်လၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်ကဘၣ်မ့ၢ်ပှၤလၢအဟ့ၣ်ညီတၢ်န့ၣ်လီၤ. တၢ်ဟ့ၣ်လၢအဝဲဟ့ၣ်ဝဲဒၣ်န့ၣ် တမ့ၢ်လၢတၢ်သူၣ်ဒိၣ်သးဖျိးအဃိဘၣ်, တမ့ၢ်လၢတၢ်သိၣ်တၢ်သီအဃိဘၣ်, တမ့ၢ်လၢတၢ်မၢဆူၣ်အီၤအဃိဘၣ်. အနီၢ်ကစၢ်ဒၣ်ဝဲအတၢ်သးအိၣ်, အနီၢ်ကစၢ်ဒၣ်ဝဲအတၢ်သးခု, အနီၢ်ကစၢ်ဒၣ်ဝဲအတၢ်အဲၣ်ဘၣ်ကစၢ်ယွၤန့ၣ် အဝဲကဘၣ်ဟ့ၣ်တၢ်န့ၣ်လီၤ. ဒီးအဝဲသ့ၣ်ကဘၣ်ဟ့ၣ်ဝဲဒၣ်လၢအသးဒီဖျၢၣ်ညါန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲတၢ်ဘျုးတၢ်ဖှိၣ်အဆၢကတီၢ်ဝဲအံၤန့ၣ် တၢ်လၢပှၤစူၢ်က့ၤနာ်က့ၤတၢ်န့ၣ် တၢ, အဝဲကဘၣ်နၢ်ပၢၢ်ဝဲဒၣ်လၢ ပှၤမၤယွၤအတၢ်န့ၣ် ကြၢးဒိးန့ၢ်အဘူးအလဲန့ၣ်လီၤ. ဒီးတၢ်လၢပှၤခရံာ်ဖိပှၤစူၢ်က့ၤနာ်က့ၤတၢ်န့ၣ် အဝဲသ့ၣ်ကဘၣ်မ့ၢ်ပှၤလၢအဟ့ၣ်ညီတၢ်န့ၣ်လီၤ. ဒီးတၢ်လၢပှၤခရံာ်ဖိန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်တၢ်ဘၣ်ဆၢဘၣ်ကတီၢ်န့ၣ်လီၤ. ဒီးတၢ်လၢပှၤစူၢ်က့ၤနာ်က့ၤတၢ်န့ၣ် အဝဲသ့ၣ်တဖၣ်ကဘၣ်ဟ့ၣ်တၢ်လၢအသးဒီဖျၢၣ် လၢအတလိၣ်ပှၤမၢန့ၢ်ဆူၣ်အီၤဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တချုးလၢတၢ်သိၣ်တၢ်သီအဆၢကတီၢ်န့ၣ် ပထံၣ်ဝဲဒၣ်လၢ စီၤအၤဘြၤဟၣ်ဟ့ၣ်ဝဲဒၣ် တၢ်ဆံဆဲၣ်ပူထဲတဘျီ ဆူစီၤမၤလကံစဒ့းန့ၣ်လီၤ. ဒီးဒ်ယတဲတ့ၢ်အသိးန့ၣ်လီၤ. မ့ၢ်လၢအပူၤကွံာ်စီၤအၤဘြၤဟၣ်ဟ့ၣ်တၢ်ဆံဆဲၣ်ပူဧါ, ဒီးဝံၤအလီၢ်ခံမ့ၢ် စီၤအၤဘြၤဟၣ်ဆဲးဟ့ၣ်တၢ်ဆံဆဲၣ်ပူ မ့တမ့ၢ်အဝဲတဆဲးဟ့ၣ်ဝဲဘၣ်လဲၣ်န့ၣ် ပတသ့ၣ်ညါဘၣ်. ဘၣ်မနုၤအဃိလဲၣ်န့ၣ် လံာ်စီဆှံတတဲဖျါထီၣ်ဝဲဒၣ်ဘၣ်န့ၣ်လီၤ. ဒ်န့ၣ်အသိး စီၤယၤကိာ်စ့ၢ်ကီး ပထံၣ်ဝဲဒၣ်လၢအဝဲအၢၣ်လီၤကစၢ်ယွၤ လၢအကဟ့ၣ်ဝဲဒၣ်တၢ်ဆံဆဲၣ်ပူန့ၣ်လီၤ. ဘၣ်ဆၣ်သနာ်က့ ပတသ့ၣ်ညါလၢ မ့ၢ်အဝဲလဲၤဟ့ၣ်ဝဲဒၣ်ဆူမတၤလဲၣ်န့ၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်ဝဲန့ၣ်မ့ၢ်ဝဲဒၣ်တချုးလၢတၢ်သိၣ်တၢ်သီအဆၢကတီၢ်, ဒီးတၢ်လုၢ်ဟံၣ်စ့ၢ်ကီးတအိၣ်ဒံးဘၣ်, ဒီးပှၤလုၢ်တၢ်အခိၣ်စ့ၢ်ကီးတအိၣ်ဒံးဘၣ်န့ၣ်လီၤ. ဘၣ်ဆၣ်သနာ်က့ ဖဲတၢ်သိၣ်တၢ်သီအဆၢကတီၢ်န့ၣ် ပှၤအံၣ်စရ့လးဖိကိးဒံကိးနီၢ်ဂၤဒဲး ကဘၣ်ဟ့ၣ်တၢ်ဆံဆဲၣ်ပူသပှၢ်ကတၢၢ်န့ၣ်လီၤ. တဟ့ၣ်တသ့ဘၣ်န့ၣ်လီၤ. မ့မ့ၢ်ဖဲတၢ်လဲလိာ်အဆၢကတီၢ်န့ၣ် နကထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်သိၣ်လိဝဲဒၣ် တၢ်ဆံဆဲၣ်ပူဝဲအံၤအဂ့ၢ်အကျိၤဒ်လဲၣ်န့ၣ်လီၤ. ဒီးမ့မ့ၢ်ဖဲတၢ်ဘျုးတၢ်ဖှိၣ်အဆၢကတီၢ်ဝဲန့ၣ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲး ကဘၣ်မ့ၢ်ပှၤလၢအဟ့ၣ်ညီတၢ်န့ၣ်လီၤ. ဒီးကဘၣ်ဟ့ၣ်တၢ်ဘၣ်ဆၢဘၣ်ကတီၢ်န့ၣ်လီၤ. ဒီးကဘၣ်ဟ့ၣ်တၢ်လၢအပှဲၤဒီးတၢ်သူၣ်ခုသးခုန့ၣ်လီၤ. ဒီးအဝဲသ့ၣ်တဖၣ်ကဘၣ်နၢ်ပၢၢ်ဝဲဒၣ်လၢ ပှၤမၤယွၤအတၢ်ဖံးတၢ်မၤန့ၣ် ကြၢးဒိးန့ၢ်အဘူးအလဲန့ၣ်လီၤ. ဒီးဖဲတၢ်ဘျုးတၢ်ဖှိၣ်ဝဲအံၤအဆၢကတီၢ်န့ၣ် ကျိၣ်စ့လၢဘၣ်တၢ်ထၢဖှိၣ်အီၤသ့ၣ်တဖၣ်အံၤန့ၣ် မ့ၢ်ဘၣ်တၢ်ကိးနၤအမံၤလၢတၢ်ဆံဆဲၣ်ပူဧါ, မ့တမ့ၢ်ဘၣ်တၢ်ကိးနၤအမံၤလၢတမၤဘူၣ်လဲၣ်န့ၣ် ယတသ့ၣ်ညါဘၣ်. တၢ်လၢယသ့ၣ်ညါတမံၤန့ၣ် အဝဲသ့ၣ်တဖၣ်ကဘၣ်ပာ်ဖှိၣ်ဝဲဒၣ်ကျိၣ်စ့ ဒ်သိးဒီးယွၤအတၢ်သးခုကစီၣ်ကရၤလီၤအသးအဂီၢ်, ဒ်သိးဒီးပှၤလၢအမၤယွၤအတၢ်ဖံးတၢ်မၤတဖၣ် ကအီၣ်ဘၣ်အီဘၣ်အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် နမ့ၢ်ကိးအီၤလၢတၢ်ဆံဆဲၣ်ပူန့ၣ် နစ့မုၢ်ဟဲနုာ်ဝဲဒၣ်တပီၢ်န့ၣ် နဘၣ်ဟ့ၣ်ဝဲဒၣ် 10 န့ၣ်လီၤ. နဒ်သးမ့ၢ်အိၣ်အဖျၢၣ် 10 န့ၣ် နကဘၣ်ဟ့ၣ်ဝဲဒၣ်တဖျၢၣ်န့ၣ်လီၤ. နဟ့ၣ်အီၤမ့ၢ်တပှဲၤဘၣ်န့ၣ် တဘၣ်တၢ်ကိးအီၤလၢတၢ်ဆံဆဲၣ်ပူဘၣ်. ဒီးနဟ့ၣ်အီၤမ့ၢ်အါတလၢစ့ၢ်ကီး တဘၣ်တၢ်ကိးအီၤလၢတၢ်ဆံဆဲၣ်ပူဘၣ်. ဘၣ်မနုၤအဃိလဲၣ်န့ၣ် တၢ်ဆံဆဲၣ်ပူန့ၣ် 10 န့ၣ်လီၤ. နမၤမ့ၢ်န့ၢ်တမၢန့ၣ် နဘၣ်ဟ့ၣ်ဝဲဒၣ်တပီၢ်န့ၣ်လီၤ. နမၤမ့ၢ်န့ၢ်ဝဲဒၣ်တပီၢ်န့ၣ် နကဘၣ်ဟ့ၣ်ဝဲဒၣ် 10 န့ၣ်လီၤ. နမၤမ့ၢ်န့ၢ်ဝဲဒၣ် 10 န့ၣ် နကဘၣ်ဟ့ၣ်ဝဲဒၣ်တဘးန့ၣ်လီၤ. မ့မ့ၢ်တီၢ်မၤဘူၣ်တခီန့ၣ် နဟ့ၣ်အီၤဒ်နနီၢ်ကစၢ်အဂံၢ်အဘါအတၢ်အိၣ်သးသ့ဝဲဒၣ်န့ၣ်လီၤ. နဟ့ၣ်အီၤအါဒိၣ်န့ၢ် 10 သ့ဝဲဒၣ်န့ၣ်လီၤ. နဟ့ၣ်အီၤစှၤဒိၣ်န့ၢ်ဒံး 10 စ့ၢ်ကီးသ့ဝဲဒၣ်န့ၣ်လီၤ. မ့မ့ၢ်တခီတၢ်လၢနကဘၣ်နၢ်ပၢၢ်န့ၣ် နကဘၣ်ဟ့ၣ်အီၤလၢသးဒီဖျၢၣ်ညါ ဒီးဒ်နဂံၢ်နဘါအိၣ်ဝဲဒၣ်အသိးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ယနာ်သပှၢ်ကတၢၢ်လၢခဲအံၤ တၢ်ဂ့ၢ်ဘၣ်ထွဲဒီးတၢ်ဆံဆဲၣ်ပူအဝဲအံၤန့ၣ် နကနၢ်ပၢၢ် ဒီးနကသ့ဆၢတဲာ်အီၤလၢနနီၢ်ကစၢ်လံန့ၣ်လီၤ. ဒီးအါန့ၢ်အန့ၣ် နစံးဆၢဝဲဒၣ်တၢ်သံကွၢ်တထံၣ်အဝဲအံၤ လၢနနီၢ်ကစၢ်စ့ၢ်ကီးသ့ဝဲဒၣ်န့ၣ်လီၤ. တၢ်ဆၢဂ့ၤလၢခံကတၢၢ်, မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုတက့ၢ်. အၤမ့ၣ်.